ဟါလၢအဂ့ၤ တံၤသကိးသ့ၣ်တဖၣ်ကိးဒံနီၢ်ဂၤဒဲးနီၤ, တနံၤညါအံၤ ယဟံးန့ၢ်တၢ်ကစီၣ်တခါလၢ KIC အတၢ်ကစီၣ်နီၤ, ကွဲးလီၤဝဲဒၣ်ဖဲ 9 လွံၢ် 2020 တၢ်ကစီၣ်ခိၣ်တီတဲဝဲဖဲ တၢ်သံသတြိာ် အဝံသးစူၤ ဖဲတၢ်ဆါသံသတြိာ်ကဲထီၣ်အကတီၢ် ဘၣ်ကီဘၣ်ခဲဒဲကဝီၤပူၤ တၢ်ကဟ့ၣ်အါထီၣ်တၢ်အီၣ်ပှဲၤ 500% အဝဲန့ၣ်မ့ၢ်ဝဲဒၣ်တၢ်ကစီၣ်နီၤ, တၢ်ကဟ့ၣ်အါထီၣ်ဝဲဒၣ် ဒဲကဝီၤသ့ၣ်တဖၣ်န့ၣ် အတၢ်အီၣ် 500% ယိၤတဲဝဲဒၣ်လၢ 5% နီၤ, 5% ဒီးတၢ်ကစီၣ်န့ၣ်ကွဲးဆူမဲာ်ညါဒ်အံၤ တဲဝဲဒၣ် COVID 19 အတၢ်ဆါကဲထီၣ်သးလၢဟီၣ်ခိၣ်ဒီဘ့ၣ်အဆၢကတီၢ် ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ဘၣ်ကီဘၣ်ခဲဒဲကဝီၤခွံဖျၢၣ်အပူၤ တၢ်ရဲၣ်တၢ်ကျဲၤဝဲဒၣ်လၢ တၢ်ကဟ့ၣ်အါထီၣ်ဝဲတၢ်အီၣ်စ့ကးအလုၢ်အပှ့ၤ 500% တစိၢ်တလီၢ်အဂ့ၢ်န့ၣ် သ့ၣ်ညါဘၣ်လၢဒဲကဝီၤပှၤဘၣ်မူဘၣ်ဒါတဖၣ်အအိၣ်န့ၣ်လီၤ. စ့ကးမ့ၢ်အကဲ บัตร ယိၤတဲဝဲဒၣ် เงินบัตร လၢ CARD card ခီ တဲတဘၣ်ဘၣ်နီၤ, ဒဲကဝီၤပူၤအတၢ်အိၣ်သးန့ၣ် ယဲဒၣ်ယတသ့ၣ်ညါထွဲစ့ၢ်ကီးဘၣ်နီၤ. ဒီးကွဲးကဒီးဆူမဲာ်ညါ တဲဝဲဒၣ်လၢကီၢ်ပယီၤ ဘၣ်ကီဘၣ်ခဲဒဲကဝီၤခွံဖျၢၣ်အဂီၢ် TBC လၢအဆီၣ်ထွဲမၤစၢၤဝဲဒၣ်တၢ်အီၣ်တၢ်အီအံၤ ဖဲမဟါဟဲဒုးသ့ၣ်ညါဝဲဒဲကဝီၤပှၤဘၣ်မူဘၣ်ဒါတဖၣ်န့ၣ်လီၤ. ကီၢ်ကၠီၣ်တဲၣ်အပူၤ ခီဖျိလၢ COVID 19 တၢ်ဆါအဃိ တၢ်ဟးထီၣ်က့ၤလီၤလၢဒဲကဝီၤပူၤ ဟဲဃ့ၢ်ထီၣ်ဝဲအဖီခိၣ် တကီၢ်ခါလၢ အဒိးန့ၢ်ဘၣ်ဝဲဂံၢ်ခီၣ်ထံးတၢ်မၤစၢၤတဖၣ်အမဲာ်ညါ တၢ်လၢအလိၣ်အါထီၣ်တဖၣ် ဒ်သိးကမၤပှဲၤက့ၤဝဲအဂီၢ် ဘၣ်တၢ်ဆီၣ်ထွဲမၤစၢၤအါထီၣ်ဝဲဒၣ်ဒ်အံၤန့ၣ်လီၤ. ဒီးကွဲးကဒီးဆူမဲာ်ညါတဲဝဲဒၣ် ကညီဘၣ်ကီဘၣ်ခဲကမံးတံာ် KRC နဲၣ်ရွဲၣ် စီၤပှဲၤစ့စံးဝဲလၢဖဲတလါအံၤ လါအ့ဖြ့ၣ်ဘူးကလၢာ်န့ၣ် တၢ်ကစးထီၣ်ဟ့ၣ်ဝဲလီၤ. တၢ်အီၣ်ကးအံၤ အါဒၣ်တၢ်တက့ၢ်န့ၣ် လါလၢမးတၢ်ထၢနုာ်န့ၢ်စ့လီၤ. တၢ်ကဟ့ၣ်ဝဲဘၣ်ကီဘၣ်ခဲ ခဲလၢာ်တဘျီဃီလီၤ. အဂ့ၢ်န့ၣ် စံးဘၣ် KIC လီၤ. ခီပညီပှၤကထၢနုာ်န့ၢ်အသူဝဲသ့ၣ်တဖၣ်စ့လၢကးပူၤ ဒ်သိးဒီးကလဲၤမၤန့ၢ်အီၣ်တၢ်အီၣ်တၢ်အီ မ့ၢ်ဒ်န့ၣ်အံၤတဲတဘၣ်ဘၣ်နီၤ, ဒဲကဝီၤတၢ်ဘျၢန့ၣ် ယဖးန့ၣ်မၤသးဒ်န့ၣ်မးနီၤ. ဒီးကွဲးကဒီးဆူညါတဲဝဲ လၢန့ၣ်အမဲာ်ညါဆၢကတီၢ်ခဲအံၤစ့ၢ်ကီး တၢ်အီၣ်တၢ်အီတဖၣ်အလုၢ်အပှ့ၤထီၣ်ဝဲအဃိ ဒ်တၢ်က့ၤမၤပှဲၤဝဲအသိး လၢအဝဲသ့ၣ်န့ၣ် ပာ်ဝဲစ့အနီၣ်ဂံၢ်ခဲအံၤန့ၣ် တၢ်ဟ့ၣ်ဒုးအါထီၣ်ဝဲ 500% ဒီးဘၣ်ထွဲတၢ်ဟ့ၣ်အါထီၣ်တၢ်ဂ့ၢ်တၢ်ကျိၤန့ၣ် ကဟ့ၣ်လီၤက့ၤဆူဒဲကဝီၤကမံးတံာ်အအိၣ်လီၤ. အဂ့ၢ်န့ၣ် ပသ့ၣ်ညါဘၣ်လီၤ. ကီၢ်ကၠီၣ်တဲၣ်ကီၢ်ပယီၤကီၢ်ဆၢ ဘၣ်ကီဘၣ်ခဲဒဲကဝီၤခွံဖျၢၣ်အံၤ ဘၣ်တၢ်စးထီၣ်သူဝဲ TBC တၢ်အီၣ်ကးသနူ ဖဲ 2016 နံၣ် ကးပှၤတၢၢ်နီၤ လါယူၤလံဒီး ကိးလါဒဲး ဟီၣ်ခိၣ်တဖျၢၣ်အဂီၢ် ဟံၣ်ခိၣ်တဖျၢၣ်အဂီၢ် ဝံသးစူၤဖးတၢ်ခါ တပျံၤဖးယံာ်ညါနီၤ ဟံၣ်ခိၣ်တဖျၢၣ်အဂီၢ် ပှၤလၢအသးနံၣ်အိၣ် 6 လါ တုၤလၢ 5 နံၣ် ဖိဒံဖိသၣ်တဖၣ်အဂီၢ် တဂၤန့ၣ် ဒိးန့ၢ်ဘၣ်စ့ တပီၢ် 87 ဘး ဒီး 18 နံၣ်ဆူဖီခိၣ်တဖၣ်စ့ၢ်ကီး ဒိးန့ၢ်ဘၣ်စ့ သၢပီၢ် 5 ဘးစုာ်စုာ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. တၢ်အံၤအိၣ်ဒၣ်တၢ်ဘျၢမဒံမတၤမိၢ်မိၢ်နီၢ်နီၢ်, နီၢ်ကီၢ်န့ၣ် ဒဲကဝီၤပူၤလဲၤတလၢက့ၤတလၢမးမး တၢ်ဂ့ၢ်ဒ်အံၤတသ့ၣ်ညါထွဲနီတစဲးဘၣ်ရှ့ တဲလိၤလိၤ လၢတၢ်ဆါသံသတြိာ်အဆၢကတီၢ် တၢ်ကဟ့ၣ်အါထီၣ်ဝဲ တၢ်အီၣ်ကး 500% တစိၢ်တလီၢ်တၢ်ရဲၣ်တၢ်ကျဲၤအံၤ စးထီၣ်ဖဲတလါအံၤ လါအ့ဖြ့ၣ်လၢာ်န့ၣ် တၢ်ကစးထီၣ်ဆီတလဲဟ့ၣ်လီၤဝဲဒီး တၢ်ကဟ့ၣ်လီၤဝဲထဲဒၣ် 3 လါအတီၢ်ပူၤအဂ့ၢ်န့ၣ် ဒဲကဝီၤပှၤဘၣ်မူဘၣ်ဒါတဖၣ် စံးဝဲလီၤ. သုကန့ၢ်အါထီၣ်စ့လၢကးပူၤ 500% ထဲ 3 လါလီၤနီၤ. အခီပညီလါအ့ဖြ့ၣ်လၢာ်န့ၣ် သုကစးထီၣ်ဒိးန့ၢ်ဘၣ်လံ အ့ဖြ့ၣ်လၢာ်, လါမ့ၤလၢာ်, လါယူၤလၢာ်, 3 လါအံၤန့ၣ်လီၤ. ပှၤလၢအအိၣ်မဲာ်လး ဘၣ်ကီဘၣ်ခဲဒဲကဝီၤ နီၢ်ကူၣ်လိၣ်ဝါစံးဝဲလၢ မ့ၢ်ဟ့ၣ်အါထီၣ်ဝဲဒီး ကကဲထီၣ်ဝဲတၢ်ဘျုးတၢ်ဖှိၣ်ဖးဒိၣ်ညါလီၤ. ဘၣ်မနုၤအဃိလဲၣ်န့ၣ် ပဝဲသ့ၣ်တဖၣ်ပအိၣ်လၢဒဲကဝီၤအပူၤန့ၣ် ပလဲၤတၢ်က့ၤတၢ်တသ့နီတပူၤဘၣ်. ဒီးလီၤတံၢ်ဝဲတၢ်တခီညါအံၤ curfew ဆၢကတီၢ်ခါ အဝဲ လိုင်းကား ဘၣ်တစံၣ်လၢၤဒီး ယနီၣ်ကါတၢ်သၢသီလွံၢ်သီအတီၢ်ပူၤ ယတထံၣ်လိုင်းကားနီတဘ့ၣ်ဘၣ်. ယထံၣ်လၢယိၤပှၤမၤမ့ၣ်အူအကါသ့ၣ်တဖၣ်န့ၣ် အလီၤဂာ်ဒီးလိုင်းကားဒီးအလွဲန့ၣ်မၤဝဲဒၣ် အလွဲန့ၣ် အ orange အလွဲတမျိုးဃီလီၤ. အဝဲဒၣ် ဒီးယဖးတုၤဖလီၤအံၤ ကဲထီၣ်ဝဲတၢ်ဘျုးတၢ်ဖှိၣ်ဒိၣ်မးလီၤ. ဘၣ်မနုၤအဃိလဲၣ်န့ၣ် တဲဝဲဒၣ် ပသ့ၣ်ညါ အပဝဲသ့ၣ်တဖၣ်ပအိၣ်လၢဒဲကဝီၤအပူၤန့ၣ် ပလဲၤတၢ်က့ၤတၢ်တသ့နီတပူၤဘၣ်. ခဲအံၤ မ့ၢ်ဟးထီၣ်လၢဒဲကဝီၤချၢန့ၣ် တၢ်ဖီၣ်ပှၤလီၤ. လၢပှၤမၤတနံၤ ဒီးအီၣ်တနံၤတဖၣ်အဂီၢ်န့ၣ် တၢ်အံၤလၢအဝဲသ့ၣ်ဂီၤ မ့ၢ်တၢ်ဆိၣ်ဂ့ၤတခါလီၤ. ခဲအံၤန့ၣ် တၢ်လုၢ်တၢ်ပှ့ၤစး စ့ၢ်ကီးထီၣ်ဝဲလၢာ်လံန့ၣ်လီၤ. အဂ့ၢ်န့ၣ် စံးဘၣ် KIC လီၤ. မ့မ့ၢ်လၢတၢ်အီၣ် အလုၢ်အပှ့ၤထီၣ်တခါ ဒုးတၢ်တခါန့ၣ် ယဲယနာ် ဘၣ်မတၤဒ်လဲၣ် ယဟးပှ့ၤန့ၢ်ပှၤဘုသး ယဟးနီၤလီၤ ဘုသးန့ၣ် လၢယပှ့ၤတတဲဃုပီၢ်တုၤဝဲဒၣ်ခဲခါ လၢတတဲနွံပီၢ်ဘျဲၣ်န့ၣ် အန့ၣ်ဘုသး အမျိုးအစားတခါဃီလီၤ. အဃိသတးန့ၣ် ယနၢ်ပၢၢ်ထွဲတဘၣ်ဃးဒီးတၢ်ဂ့ၢ်တခါအံၤနီၤ. ဆၢကတီၢ်ခဲအံၤစ့ၢ်ကီး ကီၢ်ပယီၤဘၣ်ကီဘၣ်ခဲဒဲကဝီၤတဖၣ်ဘၣ်ဃးတၢ်ဟးထီၣ်က့ၤလီၤန့ၣ် ကီၢ်ကၠီၣ်တဲၣ်ပှၤဘၣ်မူဘၣ်ဒါတဖၣ်မၤဃံးထီၣ်ဝဲတၢ်ဟးထီၣ်က့ၤလီၤဒီး ဒဲကဝီၤအပူၤ တၢ်ဆါဘၣ်ကူဘၣ်ဂာ်ကဲထီၣ်သးတအိၣ်ဒံးဝဲဘၣ်ဘၣ်ဆၣ် ဒ်တၢ်အိၣ်ဆူၣ်အိၣ်ချ့ပှၤဘၣ်မူဘၣ်ဒါတဖၣ်နဲၣ်လီၤဒုးသ့ၣ်ညါဝဲအသိးန့ၣ် ပှၤလၢအိၣ်လၢဒဲကဝီၤအပူၤတဖၣ်ကဘၣ်လူၤပိာ်မၤထွဲဝဲန့ၣ် ပှၤဘၣ်မူဘၣ်ဒါတဖၣ် ဆီၣ်တခူထီၣ်ဝဲန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်တခါ လၢပကတဲတ့ၢ်မးခီဖျိလၢ COVID 19 အတၢ်ဆါပၢၢ်ထီၣ်အဃိသတးဒီးန့ၣ်ဒီး လၢဒဲကဝီၤပူၤန့ၣ် ပှၤဟးထီၣ်ဟးလီၤတညီဘၣ်, ပှၤလဲၤနုာ်တညီဘၣ်, ပှၤဟးထီၣ်တညီဘၣ်, ဒီးဒ်တၢ်အိၣ်သးဆၢကတီၢ်ခါအံၤ တၢ်အီၣ်တၢ်အီသ့ၣ်တဖၣ်န့ၣ် အပှ့ၤဒိၣ်ထီၣ်, အဃိန့ၣ်ဒီး ယဆိကမိၣ်သးလၢဒ်သိးဒီး ပဒီပုၢ်ဝဲၢ်မုၣ်တဂၤပာ်ဖျါဝဲဒၣ်န့ၣ်လီၤ. ကဲထီၣ်ဝဲတၢ်ဆိၣ်ဂ့ၤဆိၣ်ဝါတခါ, မ့ၢ်န့ၢ် 500% နာ်က့ဒီး ထဲ 3 လါဘၣ်ဆၣ်နာ်က့ဒီး ယဆိကမိၣ်သးလၢမ့ၢ်တၢ်လၢအဂ့ၤမးနီၤ, တၢ်လၢအရ့ဒိၣ်ကတၢၢ်န့ၣ်ဒီး တၢ်အီၣ်တၢ်အီမ့ၢ်လၢမ့ၢ်ပှဲၤန့ၣ် ပအိၣ်သ့လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်လၢပှၤလၢအအိၣ်လၢဒဲကဝီၤသ့ၣ်တဖၣ်အဂီၢ် လီၤလီၤဆီဆီလီၤ. လၢသုကဒိးန့ၢ်ဘၣ်ဝဲဒၣ်စ့အကးအါထီၣ်ဝဲဒၣ် 500%, စးထီၣ်ဝဲဒၣ်လၢလါအ့ဖြ့ၣ်တဘ့ၣ်ညါအံၤအလၢာ်, ဒီးဆူမဲာ်ညါ 3 လါ, ထဲ 3 လါလီၤနီၤ. တၢ်ကစီၣ်န့ၣ်တဲဝဲဒၣ်ဒ်န့ၣ်, တဟ့ၣ်ဝဲဒၣ်ဖးထီဖးယွဲဘၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်ကစီၣ်တခါ လၢအဲၣ်ဒိးဒုးသ့ၣ်ညါ တမူတကိးသ့ၣ်တဖၣ်လၢမုၢ်တနံၤညါန့ၣ်လီၤ. တၢ်ဘျုးလီၤ.